တနံၤညါအံၤ ဖးဒိၣ်နီၢ်သကိးလံာ်စီဆှံ ဖျါဖဲလံာ်မးသဲအဆၢဖိ 17 အဆၢဖိ 1 တုၤလၢ 27, ဒီးဃုနံၤအလီၢ်ခံန့ၣ် ယ့ၣ်ၡူးဟံးန့ၢ်စီၤပ့းတရူး, ဒီးစီၤယၤကိာ်, ဒီးအဒီပုၢ်ဝဲၢ်စီၤယိၤဟၣ်, ဒီးလဲၤဆှၢထီၣ်အီၤဆူတၢ်တဒၢ လၢကစၢၢ်ဖးထီတဖျၢၣ်အလိၤလီၤ. ဒီးအက့ၢ်အဂီၤလဲလိာ်အသး လၢအဝဲသ့ၣ်အမဲာ်ညါ, ဒီးအမဲာ်ကဲၤကပီၤဒ်မုၢ်အသိးလီၤ. ဒီးကွၢ်ကွၢ်, စီၤမိၤၡ့ဒီးစီၤအ့လံယၤအိၣ်ဖျါထီၣ်လၢအဝဲသ့ၣ်အမဲာ်ညါ, ဒီးကတိၤလိာ်အသးဒီးယ့ၣ်ၡူးလီၤ. ဒီးစီၤပ့းတရူးကတိၤဆၢတၢ်ဒီးစံးဘၣ်ယ့ၣ်ၡူး, ကစၢ်ဧၢ, ပအိၣ်ဖဲအံၤဂ့ၤမးလီၤ. နသးမ့ၢ်အိၣ်ဒီး ပကမၤဒဲဖဲအံၤသၢဖျၢၣ်, လၢနဂီၢ်တဖျၢၣ်, လၢစီၤမိၤၡ့အဂီၢ်တဖျၢၣ်, ဒီးလၢစီၤအ့လံယၤအဂီၢ်တဖျၢၣ်လီၤ. ကတိၤတၢ်န့ၣ်အဖၢမုၢ်ဒီး ကွၢ်ကွၢ်, တၢ်အၢၣ်ကဲၤကပီၤထီၣ်န့ၣ် အကဒုးလီၤဘၣ်အီၤလီၤ. ဒီးကွၢ်ကွၢ်, တၢ်ကလုၢ်သီၣ်လၢတၢ်အၢၣ်အပူၤ, ဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. ဒိကနၣ်အကလုၢ်တက့ၢ်. ဒီးတုၤအပျဲၢ်အဘီၣ်နၢ်ဟူဝဲဒီး, ထိၣ်လီၤပှီၤအီထီၣ်လၢ်သး, ဒီးသူၣ်ပျံၤသးဖုးဝဲဒိၣ်မးလီၤ. ဒီးယ့ၣ်ၡူးဟဲထိးဘၣ်အီၤ, ဒီးစံးဝဲဒၣ်, ဂဲၤဆၢထၢၣ်တက့ၢ်, ပျံၤတၢ်တဂ့ၤ. ဒီးတုၤအကျ့ထီၣ်အမဲာ်, ဒီးတထံၣ်ဘၣ်ပှၤနီတဂၤဘၣ်, ထံၣ်ထဲယ့ၣ်ၡူးတဂၤဧိၤလီၤ. ဒီးဟဲက့ၤလီၤလၢကစၢၢ်လိၤအဖၢမုၢ်ဒီး ယ့ၣ်ၡူးမၤလိာ်အီၤ, ဒီးစံးဝဲဒၣ်, ပှၤကညီဖိခွါအံၤ တချုးဂဲၤဆၢထၢၣ်က့ၤဒံးဘၣ်လၢတၢ်သံဒီး, သုထံၣ်တၢ်လၢညါခီအံၤ, သုတစံးဘၣ်တဲဘၣ်ပှၤနီတဂၤတဂ့ၤ. ဒီးအပျဲၢ်အဘီၣ်သံကွၢ်အီၤဒီးစံးဝဲဒၣ်, မ့မ့ၢ်ဒ်န့ၣ်ဒီး, ဘၣ်မနုၤလၢပှၤကွဲးလံာ်သ့ၣ်တဖၣ် စံးဝဲလၢစီၤအ့လံယၤဘၣ်ဟဲဆိလဲၣ်. ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, စီၤအ့လံယၤဟဲဆိဝဲသပှၢ်တၢၢ်, ဒီးကမၤက့ၤတၢ်ခဲလၢာ်လီၤ. ဘၣ်ဆၣ်ဒီးယစံးဘၣ်တဲဘၣ်သု, လၢစီၤအ့လံယၤဟဲတ့ၢ်လံဝဲလံ, ဒီးပှၤတသ့ၣ်ညါဘၣ်အီၤဘၣ်. မ့မ့ၢ်မၤအီၤဖဲအသးလီၤ. ဒီးပှၤကညီဖိခွါအံၤ ကဘၣ်စ့ၢ်ကီးတၢ်လၢအဝဲသ့ၣ်အစုပူၤဒ်န့ၣ်အသိးလီၤ. တနံၤတစုအပျဲၢ်အဘီၣ်နၢ်ပၢၢ်လၢအစံးဘၣ်တဲဘၣ်အီၤလၢပှၤဘျၢတၢ်စီၤယိၤဟၣ်အဂ့ၢ်အကျိၤလီၤ. ဒီးတုၤအဟဲဆူပှၤဂီၢ်မုၢ်အအိၣ်ဒီး, ပှၤဟဲဆူအအိၣ်တဂၤဒီးချံးလီၤအခီၣ်, ဒီးစံးဝဲဒၣ်, ကစၢ်ဧၢ, သူၣ်ကညီၤသးကညီၤယဖိခွါတဂၤတက့ၢ်. အဂ့ၢ်ဒ်အံၤ, တၢ်ဆါပျုၢ်ထိးဘၣ်အီၤ, ဒီးဘၣ်ဝဲနးနးကလဲာ်လီၤ. အဂ့ၢ်ဒ်အံၤ, လီၤဘျုးလၢမ့ၣ်အူပူၤတလီၢ်လီၢ်တလီၢ်လီၢ်ဒီး, လီၤတဲာ်လၢထံကျါတလီၢ်လီၢ်တလီၢ်လီၢ်လီၤ. ဒီးယဟဲစိာ်အီၤဆူနပျဲၢ်နဘီၣ်အအိၣ်, ဒီးအဝဲသ့ၣ်မၤဘျါက့ၤအီၤတသ့ဘၣ်. တနံၤတစုယ့ၣ်ၡူးစံးဆၢတၢ်ဒီးစံးဝဲဒၣ်, ပှၤလၢအတနာ်ဘၣ်တၢ်ဘၣ်, ဒီးအနာ်က့ၣ်တစိၤဧၢ, ယကအိၣ်ဒီးသုဆံးယံာ်လဲၣ်. ကဝံသးစူၤသုဆံးယံာ်လဲၣ်. ဟဲစိာ်အီၤဆူယအိၣ်ဖဲအံၤတက့ၢ်. ဒီးယ့ၣ်ၡူးဒူအလိၤ, ဒီးတၢ်နါဟးထီၣ်ကွံာ်လၢအလိၤ, ဒီးဖိသၣ်န့ၣ်ဘျါက့ၤဝဲတစုဃီဖဲန့ၣ်လီၤ. တနံၤတစုအပျဲၢ်အဘီၣ်ဟဲဃီၤဆူယ့ၣ်ၡူးအအိၣ်, ကစုဒုဒီးစံးဝဲဒၣ်, ပဝဲဒၣ်အံၤ ပဟီထီၣ်ကွံာ်အီၤတသ့ဘၣ်. န့ၣ်မ့ၢ်အဘၣ်မနုၤလဲၣ်. ဒီးယ့ၣ်ၡူးစံးဘၣ်အီၤ, မ့ၢ်သုတနာ်ဘၣ်တၢ်အဃိလီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, သုတၢ်နာ်မ့ၢ်အိၣ်ထဲသိးဒီးသဘၣ်ချံတဖျၢၣ်ဒီး, သုကစံးဘၣ်ကစၢၢ်တဖျၢၣ်အံၤ, သုးကွံာ်နသးဖဲအံၤဆူဘၣ်န့ၣ်တက့ၢ်, ဒီးကသုးကွံာ်အသးလီၤ. ဒီးတၢ်တသ့ဘၣ်န့ၣ် တအိၣ်ဘၣ်လၢသုဂီၢ်ဘၣ်. ဘၣ်ဆၣ်ဒီးအအံၤတကလုာ် ဟးထီၣ်ကွံာ်ဝဲထဲလၢတၢ်ဘါထုကဖၣ်, ဒီးဒုၣ်တၢ်အီၣ်တၢ်အီအဧိၤလီၤ. ဒီးအဝဲသ့ၣ်အိၣ်ဝဲဆိးဝဲလၢကီၢ်ကၤလံၤလါအပူၤအဖၢမုၢ်ဒီး, ယ့ၣ်ၡူးစံးဘၣ်အီၤ, တၢ်လၢပှၤကညီအဖိခွါအံၤ ကဘၣ်တၢ်ဟ့ၣ်လီၤကွံာ်အီၤဆူပှၤကညီအစုပူၤ, ဒီးကမၤသံအီၤ, ဒီးသၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲလီၤ. ဒီးအဝဲသ့ၣ်အသူၣ်အုးအသးအုးဝဲဒိၣ်မးလီၤ. ဒီးတုၤအဟဲဆူကပ့ၤရနီၣ်ဒီး ပှၤလၢအဃ့သွဲစ့တပၢၤန့ၣ် ဟဲဆူစီၤပ့းတရူးအအိၣ်, ဒီးစံးဝဲဒၣ်, သုသရၣ်ဟ့ၣ်သွဲစ့တပၢၤန့ၣ်တမ့ၢ်ဘၣ်ဧါ. ဒီးစံးဝဲဒၣ်, မ့ၢ်လံ. ဒီးတုၤအလဲၤနုာ်ဆူဟံၣ်ပူၤဒီး ယ့ၣ်ၡူးကတိၤဘျီအီၤ, ဒီးစံးဝဲဒၣ်, စီၤစံမိၣ်ဧၢ, နဆိကမိၣ်နဲဒ်လဲၣ်. တၢ်အသွဲမ့ၢ်ဂ့ၤ, ပခိၣ်အသွဲမ့ၢ်ဂ့ၤ, ဟီၣ်ခိၣ်အစီၤပၤတဖၣ် ဟံးန့ၢ်လၢမတၤတဖၣ်လဲၣ်. လၢအဖိခွါဒၣ်ဝဲလၢပှၤဂၤလဲၣ်. ဒီးစီၤပ့းတရူးစံးဘၣ်အီၤ, လၢပှၤဂၤလီၤ. ဒီးယ့ၣ်ၡူးစံးဘၣ်အီၤ, မၤသးဒ်န့ၣ်ဒီးအဖိခွါတဖၣ်န့ၣ် ပူၤဖျဲးဝဲလီၤ. ဘၣ်ဆၣ်ဒီး ဒ်သိးပသုတကဲထီၣ်အတၢ်လီၤဃံၤအလီၢ်တဂ့ၤဒီး, လဲၤဆူပီၣ်လဲၣ်, ဒီးကွံာ်လီၤတခွဲတဘ့ၣ်တက့ၢ်. ဒီးညၣ်လၢဟဲထီၣ်ဆိတဘ့ၣ်န့ၣ် ဟံးန့ၢ် ဒီးအိးထီၣ်အထးခိၣ်, ဒီးနကထံၣ်န့ၢ်စ့ တစက့လးလီၤ. ဟံးန့ၢ်အဝဲန့ၣ်ဒီး ဟ့ၣ်လီၤလၢပှၤတဖၣ်န့ၣ် လၢယဂီၢ်ဒီးလၢနဂီၢ်တက့ၢ်. ကစၢ်ဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤဒိကနၣ်တၢ်ဖိကိးနီၢ်ဒဲးန့ၣ်တက့ၢ်. တၢ်ဘျုး.